နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ် တထီလၢကဆီဘၣ်တခါလၢ Thairath Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ อิหร่านปฏิเสธข้อเสนอสหรัฐ ยื่นห้าเงื่อนไขเพื่อยุติสงคราม အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ Iran သမၢဝဲဒၣ်အမဲရကၤ အတၢ်ဃ့ထီၣ် 15 ထံၣ်န့ၣ် ဝံၤဘျီန့ၣ် အဝဲဒၣ်ဃ့ထီၣ်ခိၣ်ခံကဒါက့ၤဝဲ လၢအမဲရကၤတကပၤလၢတၢ်ဂ့ၢ်ယဲၢ်ထံၣ် ဒ်သိးဒီးတၢ်ဒုးကပတုာ်ကွံာ်သးအဂီၢ်န့ၣ်လီၤ. မ့မ့ၢ် Iran အတၢ်ပာ်သးကအံၤဒုး ယဆိကမိၣ်သးလၢ တၢ်ဃ့ထီၣ် 15 ထံၣ်လၢအမဲရကၤဃ့ထီၣ်ဝဲဒၣ်ဒုး တထၢနုာ်ဝဲဒၣ်လၢအခိၣ်နူာ်ပူၤဘၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 25 သၢ 2026 ဖဲမုၢ်နၤခီအနၣ်ရံၣ် 17 မံးနံး ဖဲအပူၤကွံာ်တကၠိဖိဒံးလီၤ. ခဲခါအံၤခီန့ၣ်ဒီး အနၣ်ရံၣ် 10 အမံးနံး 20 တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ကစီၣ်ခိၣ်တီဖီလာ် တၢ်ကစီၣ်သန့လၢအအိၣ်ဝဲဒၣ်လၢ Iran အကီၢ်သ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ Iran သမၢဝဲဒၣ် အမဲရကၤအတၢ်ဃ့ထီၣ်သ့ၣ်တဖၣ် ဝံၤဘျီန့ၣ်ဒီး အဝဲဒၣ် ဃ့ထီၣ်ခိၣ်ခံကဒါက့ၤဝဲ လၢအမဲရကၤအအိၣ်န့ၣ် တဲဝဲဒၣ်လၢမုၢ်ထီၣ်ခၢၣ်သးတၢ်ဒုးကပတုာ်ကွံာ်အဂီၢ်န့ၣ် အမဲရကၤဒီးအံၣ်စရ့လးကဘၣ်မၤဝဲဒၣ်တၢ်ယဲၢ်ထံၣ်အံၤန့ၣ်လီၤ. မ့ၢ်မၤဝဲဒၣ်ယဲၢ်ထံၣ်န့ၣ်လီၤတံၢ်လီၤ. တဲဝဲဒၣ်လၢတၢ်ဒုးန့ၣ် ကဝံၤဝဲဒၣ်တပျၢ်ဃီန့ၣ်လီၤ. အဝဲတပာ်ဃ့ထီၣ်အံၤတပာ်ဃ့ကဒါက့ၤဘျီ တၢ်ကနၣ်ကွၢ်မ့ၢ်တၢ်ကမၤသးကကလဲၣ်တၢ်အံၤ ဝံၤဘျီန့ၣ်ဒီးတၢ်ကစီၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 25 သၢ 2026 Press TV မ့ၢ်ဝဲဒၣ် Iran အပဒိၣ်အတၢ်ကစီၣ်သန့ အဝဲပာ်ဖျါထီၣ်ဝဲဒၣ်လၢပှၤဘၣ်မူဘၣ်ဒါလၢအပတီၢ်ထီတဂၤအတၢ်ကတိၤ ပှၤဝဲန့ၣ်ဒုး တပာ်ဖျါထီၣ်အမံၤဘၣ် ဒီးယဆိကမိၣ်သးပာ်ဖျါထီၣ်အမံၤအသၣ်တဘူၣ်ယံၤဘၣ်, မ့ၢ်အပတီၢ်ထီထဲလဲၣ် တထီထဲလဲၣ်ဒုးတဲတဘၣ်လၢၤဘၣ် တၢ်တပာ်ဖျါထီၣ်အမံၤ, ဘၣ်တဘၣ်ယဆိကမိၣ်သးကမ့ၢ်ပှၤနီၤဖးဒိၣ်တဂၤ, မ့ၢ် Ayatollah Mojtaba Khamenei အနီၢ်ကစၢ်ဃီဒုးပတဲတသ့ဘၣ်. အဝဲပာ်ဖျါဝဲဒၣ်လၢအမဲရကၤအတၢ်ဃ့ထီၣ် 15 ထံၣ်န့ၣ်ဒုး Iran သမၢဝဲဒၣ်, သမၢဝဲဒၣ်ခဲလၢာ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢ ခီနီၤ Iran ปฏิเสธข้อเสนอของสหรัฐ ซึ่งมีเป้าหมายเพื่อยุติสงครามในตะวันออกกลางที่กำลังเกิดขึ้นอยู่ตอนนี้ အဝဲသမၢကွံာ်ဝဲဒၣ်အမဲရကၤတၢ်ဃ့ထီၣ်သ့ၣ်တဖၣ်, အမဲရကၤနာ်က့ဒီး အဝဲဃ့ထီၣ်ဝဲဒၣ်တၢ် 15 ထံၣ်န့ၣ်ဒုး ဒ်သိးဒီး မုၢ်ထီၣ်ခၢၣ်သးတၢ်ဒုးကဝံၤကွံာ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ပာ်ဖျါကဒီးဝဲဒၣ်ဆူမဲာ်ညါ တဲဝဲဒၣ် Press TV အဝဲပာ်ဖျါထီၣ်ဝဲဒၣ်လၢခိၣ်နၢ်တဂၤလၢတဘၣ်တၢ်ပာ်ဖျါအမံၤအသၣ်ဘၣ် အဝဲစံးဝဲဒၣ်ကကအံၤ อิหร่านจะยุติสงครามก็ต่อเมื่ออิหร่านตัดสินใจด้วยตัวเอง และเมื่อเงื่อนไขต่างๆของอิหร่านได้รับการตอบสนองแล้วเท่านั้น တဲဝဲဒၣ်လၢ Iran ကပတုာ်ကွံာ်တၢ်ဒုးဧါ တပတုာ်ဘၣ်န့ၣ် ဒိးသန့ၤထီၣ်အသးလၢ Iran အနီၢ်ကစၢ်ဒၣ်ဝဲအတၢ်ဆၢတဲာ်လီၤ. လၢအနီၢ်ကစၢ်ဒၣ်ဝဲတၢ်ဆၢတဲာ်လီၤ ဝံၤဘျီန့ၣ် တၢ်ဒုးကပတုာ်ဧါတပတုာ်ဧါန့ၣ် ကဘၣ်ဒိးသန့ၤထီၣ်သးလၢ Iran အတၢ်ဃ့ထီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဃ့ထီၣ်ခဲလၢာ်န့ၣ် ယဲၢ်ထံၣ်မ့ၢ်နီၤ. ဝံၤဘျီန့ၣ်ဒီး ကွဲးကဒီးဝဲတဲဝဲဒၣ် ทั้งนี้เจ้าหน้าที่อิหร่านย้ำมาโดยตลอดว่า เขาต้องการให้สงครามยุติลงอย่างสมบูรณ์ ไม่ใช่เพียงแค่การประกาศหยุดยิงชั่วคราว နီၤလၢ Iran တကပၤန့ၣ် အဝဲပာ်ဖျါထီၣ်ဝဲဒၣ်ထီဘိလီၤတဲဝဲ, အသုဝဲသနာ်က့အဲၣ်ဒိးဟ့ၣ်တၢ်ခးန့ၣ် ပတုာ်ကွံာ်ဝဲဒၣ်အသး ဘၣ်ပတုာ်ကွံာ်ဝဲဒၣ်လၢာ်လၢာ်ဆ့ဆ့, တဘၣ်မ့ၢ်တၢ်ပတုာ်တလါခံလါ တသီခံသီတတဲာ်တတီၤကကန့ၣ်ဘၣ်. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢ ตามรายงานของ Press TV เจ้าหน้าที่ได้สรุปเงื่อนไขไว้ห้าข้อดังนี้ တဲဝဲဒၣ်ဒ်သိးဒီး Press TV အဝဲ အတၢ်ပာ်ဖျါအသိးန့ၣ်ဒီး ပှၤလၢအကနၣ်တၢ်သ့ၣ်တဖၣ်ဆၢတဲာ်သကိးဝဲဒၣ်တၢ်ဂ့ၢ်န့ၣ် ဟဲပၢၢ်ထီၣ်ဝဲဒၣ် ယဲၢ်ထံၣ်လၢ Iran ဃ့ထီၣ်ဝဲဒၣ်န့ၣ်လီၤ. တိခိၣ်တထံၣ်န့ၣ် တဲဝဲဒၣ် ยุติการรุกราน และการลอบสังหารโดยฝ่ายศัตรูอย่างสิ้นเชิง တၢ်တခါန့ၣ် Iran တၢ်ဘၣ်ဒိဖးနးလၢအပူၤကွံာ် ဒီးတဲဝဲဒၣ်လၢ အမဲရကၤမ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ ကဘၣ်ပတုာ်ကွံာ် တၢ်ကူၣ်မၤသံ Iran အခိၣ်အနၢ်သ့ၣ်တဖၣ်လၢာ်လၢာ်ဆ့ဆ့ ยุติการรุกราน ဝံသးစူၤ မ့ၢ်ယဲ ကဘၣ်ပတုာ်ကွံာ်တၢ်မၤနၢၤအီၣ်ဃီ ဒီးတၢ်ကူၣ်မၤသံ Iran အခိၣ်အနၢ်သ့ၣ်တဖၣ်ခဲလၢာ်ခဲဆ့, တၢ်ဒ်အံၤသ့ၣ်တဖၣ်သုတဘၣ်အိၣ်လၢၤတဂ့ၤ တဲဝဲဒၣ်. ဒီးတၢ်မ့ၢ်တဲလိၤလိၤ အဝဲအမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ အနၢၤတၢ်လၢတၢ်တခါန့ၣ်လဲၣ်. မၤဝံၤမၤဝီၤကူၣ်ဝဲတၢ်ထွဲတဂၤ ကူၣ်ဝဲတၢ်ထွဲတဂၤ ကန့ၣ် နဘၣ်ပတုာ်ကွံာ်ဒုး တၢ်ဘၣ်အီၤပျီၣ်ဘၣ်ပျီလီၤ. ခံထံၣ်တထံၣ်န့ၣ် တဲဝဲဒၣ်လၢ จัดตั้งกลไกที่ชัดเจน เพื่อรับประกันว่าจะไม่มีการกลับมาทำสงครามกับสาธารณรัฐอิสลามอิหร่านอีก တဲဝဲဒၣ်လၢ သုကဘၣ်ပာ်လီၤဃာ် အတၢ်ဘျၢသ့ၣ်တဖၣ်မ့ၢ်လီၤတံၢ်လီၤဆဲးအီၤ ဒ်သိးဒီးခါဆူညါန့ၣ် တၢ်သုတဘၣ်ဟဲခး အံၣ်စလါအံရၣ်အကီၢ်လၢာ်တဂ့ၤ, တၢ်သုတဘၣ်ဟဲမၤတၢ်ဒုးတၢ်ယၤဒီး အံၣ်စလါအံရၣ်လၢာ်တဂ့ၤန့ၣ်လီၤ. အဝဲန့ၣ်အတၢ်ဃ့ထီၣ်ဝဲဒၣ်ခံထံၣ်တထံၣ်, အဝဲသနာ်က့ဘၣ်ယိၣ်ဒၣ်လၢပှၤကဟဲဘၢၣ်ဖျိအခံ ဆူမဲာ်ညါက့လီၤ. အဃိသတးန့ၣ် လိၣ်ဘၣ်ဝဲဒၣ်တၢ်လီၤတံၢ်လီၤဆဲးက့ၤ တဲဝဲဒၣ်လၢနတဘၣ်ဟဲခးပှၤတဂ့ၤ. သၢထံၣ်တထံၣ်န့ၣ် တဲဝဲဒၣ် ต้องมีการรับประกัน และระบุจำนวนการชดเชยค่าเสียหายจากสงคราม และค่าปฏิกรรมสงครามอย่างชัดเจน သၢထံၣ်တထံၣ်န့ၣ်ဒုး အဝဲလိၣ်ဘၣ်က့လီၤ. အံရၣ်တဲဝဲဒၣ်လၢ ကဘၣ်ပာ်ဖျါထီၣ် ကျိၣ်စ့အနီၣ်ဂံၢ်ဒ်အမ့ၢ်တၢ်အုၣ်ကီၤတခါ လၢတၢ်ဟးဂူာ်ဟးဂီၤလၢအကဲထီၣ်သးသ့ၣ်တဖၣ် အလုၢ်အပှ့ၤ ဝံၤဘျီန့ၣ် ယိၤကိးဝဲဒၣ် ค่าปฏิกรรมสงคราม တၢ်လၢ ปฏิกรรม န့ၣ် ปฏิกรรมสงคราม န့ၣ် ပှၤလၢအစိတၢ်ဒုးကဘၣ်လီၤက့ၤဝဲဒၣ်တၢ်ဟးဂူာ်ဟးဂီၤလၢအကဲထီၣ်သးသ့ၣ်တဖၣ်အလုၢ်အပှ့ၤ အခီပညီမ့ၢ်ဘၣ်ကွၢ်လၢတၢ်တထံၣ်န့ၣ်ဒုး သၢထံၣ်တထံၣ်အတၢ်ကတိၤန့ၣ်ဒုး အဲၣ်ဒိးစံးဝဲဒၣ်လၢအမဲရကၤဒီးအံၣ်စရ့လးစိတၢ်ဒုး အဃိသတးဒီးန့ၣ် တၢ်လၢနမၤဟးဂူာ်ဟးဂီၤဘၣ်လၢ Iran ကီၢ်သ့ၣ်တဖၣ်န့ၣ်ဒီး နကဘၣ်လီၤက့ၤအလုၢ်အပှ့ၤဒ်နမ့ၢ်ပှၤလၢအစိတၢ်ဒုးတဂၤအသိး အဝဲန့ၣ်ယိၤသူဝဲဒၣ် ค่าปฏิกรรมสงคราม ကဘၣ်ပာ်ဖျါထီၣ်ဝဲဒၣ်အနီၣ်ဂံၢ်နီၣ်ဒွး လီၤတံၢ်လီၤဆဲးစ့ၢ်ကီးန့ၣ်လီၤ. တၢ်တခါန့ၣ်ဒုး ယဆိကမိၣ်သး အဝဲအမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ တူၢ်လိာ်ဝဲတန့ၢ်ဘၣ် တၢ်တခါအံၤ လီၤတံၢ်လီၤ. နစိတၢ်ဒုး ခီဖျိလၢအသုဝဲစိတၢ်ဒုးအဃိ ဘၣ်လီၤက့ၤ Iran အပှ့ၤ မၤသးဒ်န့ၣ် တၢ်နလဲၤမၤဟးဂူာ်ဟးဂီၤပှၤဒံးဘၣ်လီၤ အဲၣ်ဒိးစံးဝဲဒၣ်. လွံၢ်န့ၣ် တဲဝဲဒၣ်လၢ สงครามในทุกแนวรบต้องสิ้นสุดลง รวมถึงการต่อต้าน ဝံသးစူၤ การต่อสู้กับฝ่ายต่อต้านทุกกลุ่มที่เกี่ยวข้องทั่วทั้งภูมิภาค တဲဝဲဒၣ်လၢ အံၣ်စရ့လးမ့ၢ်ဂ့ၤ ဒီးအမဲရကၤမ့ၢ်ဂ့ၤ ကဘၣ်ပတုာ်ကွံာ်ဝဲဒၣ် တၢ်ဒုးလၢအကဲထီၣ်သးခဲခါအံၤလၢတၢ်လီၢ်ကိးတီၤဒဲး, ဒီးကဘၣ်ပတုာ်ဃုာ်စ့ၢ်ကီး တၢ်ဒုးလၢအဒုးဒီးပှၤလၢအထီဒါအံၣ်စရ့လးမ့ၢ်ဂ့ၤ အမဲရကၤသ့ၣ်တဖၣ်မ့ၢ်ဂ့ၤ လၢဟီၣ်ကဝီၤဖဲန့ၣ်ခဲလၢာ်စ့ၢ်ကီးန့ၣ်လီၤ. တၢ်ဒုးကဲထီၣ်သးခဲခါအံၤပှဲၤတီၤလဲၣ်, အခီပညီ အမဲရကၤဒီးအံၣ်စရ့လးကဘၣ်ပတုာ်ကွံာ်, ဝံၤဘျီန့ၣ် ခဲခါအံၤ ဟ့ၣ်တၢ်ဒိဒ်သိးလၢအံၣ်စရ့လးခး Hezbollah ဒ်န့ၣ်အသိး ကဘၣ်ပတုာ်ကွံာ်စ့ၢ်ကီးဝဲဒၣ်န့ၣ်လီၤ. ပှၤလၢအထီဒါဝဲဒၣ်အံၣ်စရ့လးဒီးအမဲရကၤ ပှၤလၢအကဲ Iran စုဒုၣ်စုတီၤသ့ၣ်တဖၣ် တၢ်ဒုးမ့ၢ်ကဲထီၣ်ဝဲဒၣ်ဒီးအံၣ်စရ့လးဒီးအမဲရကၤ, အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ ကဘၣ်ပတုာ်ကွံာ်ဝဲဒၣ်, ဒုးပှၤသ့ၣ်တဖၣ်န့ၣ်လၢာ်တဂ့ၤ. ဒီးယဲၢ်ထံၣ်ကတၢၢ်တထံၣ်န့ၣ် တဲဝဲဒၣ် ต้องมีการยอมรับและรับประกันในระดับนานาชาติ เรื่องสิทธิอธิปไตยของอิหร่าน ในการมีอำนาจเหนือช่องแคบฮอร์มุซ အဝဲတဲဝဲဒၣ်လၢကဘၣ်အိၣ်ဒီးတၢ်အုၣ်ကီၤ တၢ်အမၤခၣ် လၢဟီၣ်ခိၣ်ဒီဖျၢၣ် ဘၣ်အုၣ်ကီၤဘၣ်အမၤခၣ်ကလဲၣ်န့ၣ် ကဘၣ်အုၣ်ကီၤန့ၢ် ကဘၣ်အမၤခၣ်န့ၢ်လၢ Iran န့ၣ် အိၣ်ဒီးတၢ်စိတၢ်ကမီၤမျးကယၤပှဲၤပှဲၤ လၢ Hormuz အတၢ်လီၢ်အံၤဖဲန့ၣ်အဖီခိၣ်န့ၣ်လီၤ. အကတၢၢ်တထံၣ်န့ၣ်ဒုး ခီပညီ အဲၣ်ဒိးပၢဝဲဒၣ် Hormuz အဲၣ်ဒိးအိၣ်ဒီးအတၢ်စိတၢ်ကမီၤတဲာ်တဲာ်ဖျုးဖျုး လၢတၢ်လီၢ်အံၣ်တတီၤန့ၣ်အဖီခိၣ်တဂၤလီၤ. ထဲ Iran တဂၤလီၤ. Oman တဘၣ်ပာ်ဘၣ် အနီၢ်ကီၢ်န့ၣ် အကဲ Oman က့ၤ အကဲ Iran က့ၤမး. အဃိသတးဒီး Iran အဲၣ်ဒိးဟံးဝဲဒၣ်တၢ်စိတၢ်ကမီၤ လၢ Hormuz အတၢ်လီၢ်အံၣ် အတၢ်လီၤကတံာ်တခါန့ၣ် ထဲတဂၤဧိၤလီၤ. မၢပှၤအုၣ်ကီၤစၢၤအီၤက့ၤ တဲဝဲဒၣ်. အမ့ၢ်တၢ်တခါန့ၣ်ဒုးတန့ၢ်ဘၣ်, အမဲရကၤတပျဲနၤဘၣ်. နမၤယါန့ၣ် နသးမ့ၢ်တဂ့ၤထီၣ်ဘၣ် နခီပံာ်ဘၣ်, နသးမ့ၢ်ဂ့ၤထီၣ်နအိးထီၣ်, နတပံဘၣ် ပှၤတအၢၣ်လီၤန့ၢ်နၤဘၣ်. မ့မ့ၢ်တၢ်တခါန့ၣ် ယဆိကမိၣ်သးကန့ၣ်မး. အဃိသတး အတၢ်ဃ့ထီၣ်သ့ၣ်တဖၣ်န့ၣ် ယကနၣ်လွဲၢ်လၢ တၢ်ယဲၢ်ထံၣ်န့ၣ် အစှၤကတၢၢ်ခံထံၣ်န့ၣ် အလွဲၢ်လၢကုချၢလံ. ဝံၤဘျီန့ၣ်ဒီး တဲဝဲဒၣ် Press TV ระบุทิ้งท้ายว่า แม้วอชิงตันจะพยายามผลักดันการเจรจาผ่านช่องทางทางการทูตต่างๆ แต่เตหะรานมองว่าข้อเสนอเหล่านั้นเป็นข้อเรียกร้องที่เกินกว่าเหตุ Press TV ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ Washington သနာ်က့ ဂုာ်ကျဲးစၢးဃုကျဲ လၢကကတိၤသကိးတၢ်ဒီး Iran လၢကျဲအဘိဘိလီၤ. လၢခီဖျိလၢခၢၣ်စးက့ အကျဲဒီဒူၣ်လီၤ တဲဝဲဒၣ် ဘၣ်ဆၣ်သနာ်က့ Tehran အခီပညီ Iran န့ၣ် အဝဲထံၣ်ဝဲဒၣ်လၢအမဲရကၤအတၢ်ဃ့ထီၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ဃ့ထီၣ်လၢအတလၢ လၢကဲၣ်ဆိး เกินกว่าเหตุ အအိၣ်ဂၢၢ်တလၢမးန့ၣ်လီၤ. ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် ก่อนหน้านี้มีรายงานว่าสหรัฐยื่นข้อเสนอ 15 ข้อให้อิหร่านทำตามเพื่อยุติสงคราม แต่แหล่งข่าวรายหนึ่งให้ความเห็นว่ามีหลายประเด็นที่แทบเป็นไปไม่ได้เลยที่อิหร่านจะยอมรับ တဲဝဲဒၣ် ဖဲအပူၤကွံာ် ယတဲဂုာ်တံၤသကိးဝံၤလံ တၢ် 15 ထံၣ်န့ၣ် တဲဝဲဒၣ်လၢအပူၤကွံာ် အမဲရကၤဃ့ထီၣ်ဝဲဒၣ် 15 ထံၣ် လၢ Iran ကဘၣ်မၤပိာ်ထွဲ ဒ်သိးဒီးတၢ်ဒုးကပတုာ်ကွံာ်ဝဲဒၣ်သးအဂီၢ်, ဘၣ်ဆၣ်သနာ်က့ဒီး ပှၤအိၣ်တဂၤ အဝဲပာ်ဖျါထီၣ်ဝဲဒၣ်ကကးအံၤ အမဲရကၤတၢ်ဃ့ထီၣ်သ့ၣ်တဖၣ်န့ၣ် တဘျုးထံၣ်ညါ မ့ၢ်တၢ်ဃ့ထီၣ်လၢအလဲၤသးတသ့ဘၣ် เป็นไปไม่ได้เลย အလဲၤသးတသ့ဘၣ်လၢ Iran ကအၢၣ်လီၤဝဲဒၣ် တၢ်ဃ့ထီၣ်သ့ၣ်တဖၣ်အကျါတနီၤန့ၣ် ဝံၤဘျီန့ၣ် တဲဝဲ ขณะที่แหล่งข่าวอีกรายระบุว่า ข้อเสนอเหล่านี้ดูเหมือนจะเป็นประเด็นเดียวกับที่สหรัฐเคยเสนอให้อิหร่านพิจารณาในการหารือเมื่อปีที่แล้ว တဲဝဲဒၣ်လၢတၢ်ဃ့ထီၣ် 15 ထံၣ်လၢအမဲရကၤဃ့ထီၣ်ဝဲဒၣ်လၢ Iran န့ၣ် အလီၤဂာ်ဒ်သိးဒီး အမဲရကၤအတၢ်ဃ့ထီၣ်လၢ Iran ဖဲမဟိတနံၣ်ခဲလၢာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီး Thairath Online လဲၤဟံးန့ၢ်ဝဲဒၣ်လၢ BBC အတၢ်ကစီၣ်တဘျီကဒီးန့ၣ်လီၤ. မ့မ့ၢ်ကန့ၣ်ဒုး ယဆိကမိၣ်သး Iran ဃ့ထီၣ် အဝံသးစူၤ အမဲရကၤဃ့ထီၣ် Iran, Iran တကနၣ်အမဲရကၤတၢ်ဘၣ်, ဘၣ်မနုၤလဲၣ် ကနၣ်ဝဲဒၣ် တၢ်ဃ့ထီၣ်သ့ၣ်တဖၣ်န့ၣ် တၢ်ဆါဘၣ်ဘ့ၣ်ကုအါတလၢ နုာ်ဖံးနုာ်ညၣ်ရၤတလၢ ဒီး Iran သနာ်က့ ဃ့ထီၣ်ခိၣ်ခံကဒါဝဲယဲၢ်ထံၣ်, အဝဲန့ၣ်ဒုး အမဲရကၤ တနၢ်ဟူလၢအမဲရကၤတဲတၢ်နီတမံၤဒံးဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢယတၢ်ကွၢ်န့ၣ်ဒုး ယဆိကမိၣ်သးအမဲရကၤနာ်က့မၤဝဲတဟဲယံၤဘၣ်. အဃိန့ၣ်ဒီး ယဆိကမိၣ်သး တၢ်မုာ်တၢ်ခုၣ်တၢ်ပတုာ်တၢ်ခး ဒုးတကဲထီၣ်အသးဘၣ်ယၢၢ် မ့မ့ၢ်ကန့ၣ်မး. အဃိသတးဒီးန့ၣ် အိၣ်က့ၤကျဲလၢအဂၤတဘိလၢအမဲရကၤ ဘၣ်တဘၣ်ကဘၣ်သူသုးဧါ ကဘၣ်ဟူးဂဲၤ ကဒီးဆူကျဲလၢအဂၤတဘိ. အနီၢ်ကီၢ်န့ၣ်ဒုး ယသ့ၣ်ညါန့ၣ် အမဲရကၤကီၢ်ခိၣ် အပညိၣ်ကျဲန့ၣ်အိၣ်တဘျုးဘိညါ, အပညိၣ် အတၢ်ပညိၣ်မး ကျဲန့ၣ်အိၣ်တဘျုးဘိညါ လၢကဟူးဂဲၤဝဲဒၣ် ခါခါအံၤန့ၣ် လၢသုးဂံၢ်ဘါမးနီၤ. အဃိသတးဒီးန့ၣ်ဒီး ပကဘၣ်ခိးကွၢ် မ့ၢ်အဝဲ မ့ၢ်ထံၣ်လီၤတၢ်ဃ့ထီၣ်ယဲၢ်ထံၣ်အံၤန့ၣ် အဝဲ အမဲရကၤကီၢ်ခိၣ် Donald Trump မ့ၢ်ကစံးဆၢက့ၤဝဲဒၣ် ကကလဲၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.